နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ကစံးမးလၢ Happy Sunday နံၤလၢအဂ့ၤကိးဂၤဒဲး. တနံၤညါခီဒီး ဟဲကဘဲစဲးဖိ တၢ်အိၣ်ဒီးတၢ်ဘူၣ်တၢ်ဘါ ဒီးတၢ်အီၣ်ဘူၣ်သ့ၣ်နီၣ် ဘူၣ်စီဆှံ အဃိသတးန့ၣ် တၢ်ဆၢကတီၢ်ဒီးဟဲတုၤက့ၤကဒါက့ၤလၢမုၢ်ထူၣ် မုၢ်ဃ့ခိၣ်တရံးလီၤ တစဲးဖိနီၤ မုၢ်ဃ့လီၤတနၣ်ရံၣ်လံနီၤ. ဒီးတၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ สำนักข่าวชายขอบ နီၤ ဒီးတကးဒံးဘၣ် အဝဲ ชายขอบ အတၢ်ကစီၣ်န့ၣ် ဟံးန့ၢ်စ့ၢ်ကီးဝဲဒၣ်လၢယိၤသုး အတၢ်ကစီၣ်လၢထံဆၢကီၢ်ဆၢ ဒီးတဲဝဲဒၣ်ဘၣ်ဃးလၢ ကညီ ယိၤကီၢ်ဆၢဒီး ကညီ ပယီၤကီၢ်ဆၢ ကွဲးလီၤဝဲဒ်န့ၣ်နီၤ. ယိၤ တၢ်ကစီၣ်လၢထံဆၢကီၢ်ဆၢလၢသုးတကပၤ ပာ်ဖျါထီၣ်ဝဲဘၣ်ဃးလၢ တၢ်ဂ့ၢ်တၢ်ကျိၤ ပကကွၢ်ဒီးကွၢ်ထံၣ်တဲဝဲဒ်လဲၣ်နီၤ. ဒီး အဝဲဒၣ်ထံဆၢကီၢ်ဆၢတၢ်ကစီၣ်န့ၣ် အဝဲဒိးန့ၢ်ဝဲတၢ်ကစီၣ်ဘၣ်ဃးလၢယိၤအသုးလၢအပှၤမၤတၢ်ကစီၣ် တၢ်ဘံၣ်တၢ်ဘၢသ့ၣ်တဖၣ်နီၤ ကတဲမး နာ်က့ပှၤပာ်ဖျါထီၣ်ဝဲဒုး ပှၤကိးဂၤဒဲးထံၣ်ဝဲလီၤ. ယဆိကမိၣ်ဒီပုၢ်ဝဲၢ်ဒုးကဖးဘၣ်လၢယမဲာ်ညါလံ အတၢ်ကစီၣ်ခိၣ်တီန့ၣ် တဲဝဲဒၣ်ကတဲာ်ကတီၤသးလၢကဒုးအိၣ်ထီၣ်ဝဲဒၣ် ကီၢ်သူလ့ၤ အဘျီၣ်ဒိၣ်န့ၣ်လီၤ. အဘျီၣ်ဒိၣ်အတၢ်ပၢတၢ်ပြး ပကတဲမးန့ၣ် တၢ် สภาบริหารแห่งชาติ ကီၢ်သူလ့ၤဒီး ပကတဲမးလၢ ဘျီၣ်ဒိၣ်လီၤမး ယကိးဒံးကါဃၢၤတသ့နီၤ. မ့မ့ၢ်ဒၣ်လၢ အဝဲကိးလီၤဝဲကျီၢ်န့ၣ် ကိးဝဲ ကအံၤနီၤ Consultative Council နီၤ Consultative Council KCC နီၤ မ့ၢ်ကမၣ်ဒီးဝံသးစူၤ အဝဲဒၣ်မ့ၢ်တၢ်ကစီၣ်လၢ ပကနၣ်ဒီးအဘၣ်ပသးမုာ်စ့ၢ်ကီးနီၤ လၢ ပကညီ ဒီကလုာ် လၢအမ့ၢ် KNU န့ၣ် အဝဲတၢ်ဟူးတၢ်ဂဲၤဒ်သိးလၢ ကခါထီၣ်ခီၣ်ခါဆူညါ ဘၣ်မတၤဒ်လဲၣ် ကီၢ်ပယီၤန့ၣ် ခဲမုၢ်ဟိတနံၣ် 2025 န့ၣ် အဝဲကျဲးစၢးဆဲးလီၤပှၤမံၤလဲၤကိၢ်လံ ဒ်သိးတၢ်ကစီၣ်လၢယတဲလၢမဟါတဖိန့ၣ် ဒီးကျဲးစၢးထၢပှၤမံၤပှၤသၣ် ဒီး မ့ၢ်တကမၣ်ဘၣ်န့ၣ် အဝဲဒၣ်ယိၤန့ၣ် မၤစၢၤအီၤစ့ၢ်ကီးလၢတၢ်ဆှၢလီၤန့ၢ်က့ၤအီၤ ပှၤလၢအလဲၤမၤတၢ်လၢဘီကီး ဝ့ၢ်ဘီကီးသ့ၣ်တဖၣ်အဂၤလၢကကွဲၢ်ကကွဲၢ် ပကတဲမးဒ်န့ၣ်နီၤ. ယတတဲလၢၤဘၣ်တၢ်တခါန့ၣ် တဲဝံၤလၢမဟါလံ ဒီး ဒ်သိးဝဲဒၣ်လၢ တဲဝဲဒၣ်လၢကတၢၢ် รัฐบาล ကီၢ်သူလ့ၤန့ၣ် တၢ် รัฐบาล န့ၣ် ကီၢ်သူလ့ၤအပဒိၣ်နီၤ ဒီးတကးဒံးဘၣ် ကဒုးအိၣ်ထီၣ်ဝဲတၢ်ပၢတၢ်ပြးလၢကီၢ်သူလ့ၤအဘျီၣ်ဒိၣ်အတၢ်ပၢတၢ်ပြး ကၠီၣ်တဲၣ်ကိးလၢ นิติบัญญัติ ฝ่ายนิติบัญญัติ ဒ်သိး สส န့ၣ်နီၤ မ့မ့ၢ်လၢပဒိၣ်လၢအပၢတၢ်န့ၣ် လီၤဆီဆီ မ့မ့ၢ်လၢ ฝ่ายนิติบัญญัติ လၢ สภา ကီၢ်သူလ့ၤတခါအံၤန့ၣ် အဝဲလီၤဆီအိၣ်ဒီးတၢ်စိတၢ်ကမီၤ ကတဲဆိမးလၢသကွီၢ်စဲးဖိနီၤ ဘၣ်ဆၣ်တဒ်သိး ကီၢ်တဘ့ၣ်တဘ့ၣ်လၢတၢ်အိၣ်ထီၣ်သးဒီးတဒ်သိးကိးဘ့ၣ်ဒဲးဘၣ်နီၤ ဘၣ်ဆၣ်သနာ်က့ဒ်သိးလၢ ကီၢ်ကၠီၣ်တဲၣ်န့ၣ် အဝဲဒၣ် ပကိးမးလၢ ကီၢ်သူလ့ၤအဘျီၣ်ဒိၣ်အကရူၢ်ဖိတဒူၣ်နီၤ ပတဲဒီးကွၢ်အဒိနီၤ ယိၤအဘျီၣ်ဒိၣ်ကရူၢ်ဖိတဒူၣ်မ့ၢ်ဂ့ၤ ကီၢ်သူလ့ၤအဘျီၣ်ဒိၣ်ကရူၢ်ဖိတဒူၣ်မ့ၢ်ဂ့ၤ အဝဲအိၣ်ဒီးတၢ်ပဲာ်ထံနီၤဖးတၢ်ကတိၤ ခိၣ်နၢ်လၢတၢ်ဖီခိၣ်လၢပၢပြးတၢ်မ့ၢ်တဘၣ်ဘၣ်န့ၣ် အဝဲအိၣ်ဒီးတၢ်ခွဲးတၢ်ယာ်လၢကဖျိးကွံာ်ဝဲဒၣ် ဒီးကယူၤထီၣ်စုကဟ့ၣ်တၢ်ဖး အလဲၤသးဒ်န့ၣ်နီၤ မ့မ့ၢ်လၢ ဘၣ်ဆၣ်သနာ်က့ တၢ်ဂ့ၢ်တခါအံၤန့ၣ် အဝဲဟဲ ပိာ်တစးထီၣ်ဘၣ်ဒံးဘၣ်ဒီး ကျဲးစၢးဃုဝဲဒၣ် ကၠီၣ်တဲၣ်ကိးဝဲ ข้อมูล တၢ်လီၤတံၢ်လီၤဆဲးဒီး တၢ်နီၣ်ဂံၢ်နီၣ်ဒွးမ့ၢ်ဂ့ၤ ဒီး ပှၤအါဂၤအတၢ်ထံၣ်ဒီး ဒူသဝီကိးဒူသဝီဒဲးလၢအအိၣ်လၢ KNU အတၢ်ပၢ အသကွီၢ်ပူၤန့ၣ် ကဘၣ်လူၤကနၣ်ဝဲဒၣ်တၢ်လီၢ်ကိးတီၤဒဲးဒီး ထံဖိကီၢ်ဖိထံၣ်ဒ်လဲၣ် ခိၣ်နၢ်သ့ၣ်တဖၣ်ထံၣ်ဒ်လဲၣ် ဒူသဝီခိၣ်နၢ်ထံၣ်ဒ်လဲၣ် ဒီးကမျၢၢ်လၢကါဃၢၤထံၣ်ဒ်လဲၣ်ဒ်န့ၣ်မး ကဲဘၣ်တၢ်ပာ်ဖျါထီၣ်ဖဲလဲၣ်န့ၣ် တဲဝဲဖဲ 12 သီ October 2024 ခီဖျိလၢ တၢ်ဒီယိၤသုး အတၢ်ကရၢကရိလၢတၢ်ဒီသဒၢထံကီၢ် လၢ ထံဆၢကီၢ်ဆၢ ကီၢ်ပယီၤဒီးကီၢ်ကၠီၣ်တဲၣ်တဲဝဲဒၣ်နီၤ ဖဲအကတုၤဖဲအဆိအချ့အံၤန့ၣ် KNU န့ၣ် တဲဝဲဒၣ်က ရၤလီၤတၢ်ကစီၣ်သ့ၣ်တဖၣ်ဒီး ကတဲကျၢၤနၢ်ပၢၢ်ဝဲထံဖိကီၢ်ဖိခဲလၢာ်ခဲဆ့ဘၣ်ဃးလၢ က့ၢ်ဂီၤ တၢ်ပၢတၢ်ပြးအက့ၢ်ဂီၤလၢအကကဲထီၣ်ဝဲအသးတခါအံၤန့ၣ်လီၤ. ဘၣ်ဃးစ့ၢ်ကီးဒီးလၢ การเมือง ထံဂ့ၢ်ကီၢ်ဂ့ၢ် တၢ်ပၢတၢ်ပြး လၢအသီ လၢအသီလၢကကုၢ်ထီၣ်ဒီးကကဲထီၣ်အသးလၢ KNU အဟီၣ်ကဝီၤအပူၤ ပကတဲမးလၢကီၢ်အသီတဘ့ၣ်အတၢ်ပၢတၢ်ပြးနီၤ, တၢ် KNU ဒုးပတဲလၢကီၢ်တမ့ၢ်တကီၢ်သီဘၣ် ကီၢ်လၢ ဖးယံၤဖးယီၤလၢပယီၤအမဲာ်ညါလံ, လၢမီၤစိရိၤအမဲာ်ညါဖးယံၤဖးယီၤလံ. ဒီးတၢ်လၢအဝဲကကဲထီၣ်သးအံၤန့ၣ်နီၤ ကကၠီၣ်ထီထီၣ်ဝဲပတီၢ်ဒီးကဆီတလဲက့ၤအက့ၢ်အဂီၤန့ၣ် မ့ၢ်ဝဲဒၣ်ကၠီၣ်တဲၣ်ကိးဝဲ รูปแบบของสภา ကီၢ်သူလ့ၤ ကမၤဝဲအပိၢ်စၢ်လၢဘျီၣ်ဒိၣ် အတၢ်ပၢတၢ်ပြး အတၢ် ပတဲဒ်လဲၣ် အရူၢ်အသဲးသ့ၣ်တဖၣ်နီၤ အက့ၢ်အဂီၤသ့ၣ်တဖၣ် ပကတဲမးဒ်န့ၣ်နီၤ. တဲဝဲဒၣ်န့ၣ် တၢ်ဘၣ်ဃးလၢဘျီၣ်ဒိၣ်လၢကကဲထီၣ်သးဒီးဘျီၣ်ကရူၢ်ဖိလၢကဟဲမၤသကိးတၢ်သ့ၣ်တဖၣ်အံၤန့ၣ်နီၤ ကဘၣ်အိၣ်ဝဲဒၣ်ဒီး တၢ်ဒိၣ်ပှၤပၢၤလီၢ်ဆ့ၣ်နီၤ ပၢၤလီၢ်ဆ့ၣ်နီၤသဃဲၤ ခဲလၢာ်ခဲဆ့ ဒီးလၢအကိးညါပူၤန့ၣ် တၢ်ကအိၣ်ဒီးတဘျုးမံၤဒံး တကပၤဒီးတကပၤလၢ ပှၤလၢအဒိးတၢ်ဃုထၢဟဲမၤသကိးတၢ်သ့ၣ်တဖၣ်န့ၣ် ကဲန့ၣ်ထံဖိကီၢ်ဖိအခၢၣ်စး ဒူဖိသဝီဖိအခၢၣ်စးသ့ၣ်တဖၣ်န့ၣ် တဂၤတဂၤန့ၣ် အိၣ်ဒီးလီၢ်လၤလီၤဆီလံဒီး မ့ၢ်ဟဲဃီၤန့ၣ် ကဒိးဒံးတၢ်ဃုထၢလၢနၤန့ၣ်အိၣ်လၢ ဝဲဒၣ်တၢ်ပှဲၤထံနီၤဖး ကျိၣ်စ့တယာ်တပၤခိၣ်န့ၣ်တပၤဒီး နအိၣ်လၢန့ၣ်တပၤခိၣ်န့ၣ်တပၤခိၣ်ဒီး အကလဲၤသးကန့ၣ်လီၤနီၤ. ဘၣ်မနုၤလဲၣ် ပှၤသိဝဲ အါတက့ၢ်ညီနုၢ်လၢဟီၣ်ခိၣ်ဒီဘ့ၣ်လၢမ့ၢ်တၢ်အဝဲန့ၣ်လီၤ. ဒီးစဖါ ယကကိးမးလၢစဖါလီၤ နၢ်ပၢၢ်သ့လီၤနီၤ. အဝဲဒၣ် စဖါသ့ၣ်တဖၣ်န့ၣ် ပကတဲမး ထံကီၢ်တၢ်ဘျၢ ဂ့ၤဧါတဂ့ၤဧါ တူၢ်လိာ်သ့ဧါတသ့ဧါန့ၣ် မ့ၢ်ခီဖျိဝဲဒၣ်စဖါကီၢ်သူလ့ၤတခါအံၤန့ၣ် အပှဲၤထံဝဲမ့ၢ်ဝံၤဒီး မ့ၢ်ရဲၣ်ဝဲတဘျီဃီန့ၣ် ပှၤသိအီၤသ့နီၤ. ပဒိၣ်မ့ၢ်ကွဲးနာ်က့ တၢ်သိၣ်တၢ်သီတၢ်ဘျၢ စဖါကီၢ်သူလ့ၤတခါအံၤ ကွၢ်ဝဲဒၣ်မ့ၢ်တဘၣ်ဘၣ် မ့ၢ်တ okay ဘၣ် မ့ၢ်အိၣ်ဒီးတၢ်ဆီၣ်တံၢ်မၤနၢၤဒ် မ့တမ့ၢ်ဘၣ် မ့ၢ်အိၣ်ဒီးတၢ်တထ့သိးတုၤသိးဘၣ်န့ၣ် အဝဲတြီဝဲဒၣ်သ့ဒီး ဒုးလီၤတဲာ်ဝဲဒၣ်သ့. ပှၤတဆှၢလၢစဖါကီၢ်သူလ့ၤခဲကီၢ် ဖဲအဆိဖဲချ့မ့ၢ်ကဲထီၣ်န့ၣ် အဝဲဒၣ်အိၣ်ဒီးမူဒါတၢ်ခွဲးတၢ်ယာ်တၢ်စိတၢ်ကမီၤ ဘၣ်မတၤဒ်လဲၣ် ဟဲဝဲဒၣ်လၢထံဖိကီၢ်ဖိအခၢၣ်စးန့ၣ်လီၤ. Okay ဒီးက့ၢ်ဂီၤသီလၢကအိၣ်ထီၣ်သးလၢကီၢ်သူလ့ၤတခါအံၤ ပကိးမးလၢ အဝဲဒၣ် စဖါကီၢ်သူလ့ၤ ပတဲမးလၢကီၢ်သူလ့ၤအဘျီၣ်ဒိၣ် ကန့ၣ်နီၤ. ဒီးအဝဲကမၤသကိးဝဲတၢ်ဒီး KNU ဒီးကကဲထီၣ်ဝဲဒၣ် KNU plus နီၤ, ကကဲထီၣ်ဝဲ KNU plus နီၤ. ခါအံၤန့ၣ် တဲဝဲဒၣ်နီၤ KNU န့ၣ် အတၢ်ပၢတၢ်ပြးလၢခဲခဲအံၤလၢအအိၣ် လၢညါဒီးတုၤလၢခဲအံၤန့ၣ်နီၤ ဘၣ်တၢ်နီၤဖးအီၤ 12 ကပၤ ကၠီၣ်တဲၣ်ကိးဝဲ 12 กระทรวง တၢ်လၢ กระทรวง ဒီးသ့ၣ်ညါဘၣ် ကူၣ်သ့စဲးလး ဆူၣ်ချ့မတၤဒ်လဲၣ် သုးမုၢ်ဒိၣ် ပၢၤကီၢ်မတၤဒ်လဲၣ် တဘျုးမံၤတဘျုးမျိုးညါဒီးမုၢ်ကျိၤဝဲၤကွာ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 12 ကပၤ 12 กระทรวง နီၤ. ဒီးတၢ်လီၢ်တၢ်ကျဲတၢ်ပၢတၢ်ပြးခီန့ၣ် အိၣ်ဝဲဒၣ်နွံတီၤလၢအမ့ၢ်သုးက့ 1 တုၤလၢသုးက့ 7 လၢပသ့ၣ်ညါန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် တၢ်အက့ၢ်အဂီၤသီတခါအံၤန့ၣ် ကမ့ၢ်တၢ်ထုးဃီၤဝဲဒၣ် ကၠီၣ်တဲၣ်သူတၢ်ကတိၤ ภาคส่วน နီၤ ပှၤကလုာ်ဒူၣ်သ့ၣ်တဖၣ် ပှၤကလုာ်ဒူၣ်သ့ၣ်တဖၣ် ကိးကလုာ်ဒူၣ်ဒဲးလၢအအိၣ်လၢ KNU အဟီၣ်ကဝီၤတၢ်ပၢတၢ်ပြးအပူၤ နီၤ သ့ၣ်တဖၣ်န့ၣ် ဟဲနုာ်ဃီၤဒီးမၤသကိးတၢ် ဟ့ၣ်ဝဲဒၣ်တၢ်အဒိ လၢအမ့ၢ်ဝဲဒၣ်တလၢၤမ့ၢ်ဂ့ၤ ပယီၤမ့ၢ်ဂ့ၤ ပအိၣ်မ့ၢ်ဂ့ၤ ကယဲၢ်ပှၤလၢ အကလုာ် လၢအအိၣ်ကျီၢ်ကျဲဒီးပှၤကညီသ့ၣ်တဖၣ်န့ၣ်နီၤ ကဆှၢထီၣ်ဒၣ်ဝဲဒၣ် အဲၣ်ဒိးဆှၢထီၣ်အခၢၣ်စးလၢ ကဟဲဃီၤလၢကကဲဘျီၣ်ကရူၢ်တခါအံၤန့ၣ် ပတၢ်ဟ့ၣ်အီၤတၢ်ခွဲးတၢ်ယာ်နီၤ. ဘၣ်ဆၣ်ခါအံၤဒ်သိးယတဲန့ၣ်နီၤ အဝဲ အိၣ်လၢတၢ်တၢၣ်ပီၣ်တၢၣ်ပီဒီးတၢ်လူၤဃုထၢ တၢ်မ့ၢ်တၢ်တီဒီးတၢ်ကီတၢ်ခဲမ့ၢ်ဂ့ၤ တၢ်လၢကကဲထီၣ်သးသ့တသ့ တၢ်ကီတၢ်ခဲလၢကကဲထီၣ်သး ဒီးတၢ်ထံၣ်ဃုာ်တထံၣ်ဃုာ်ပှဲၤလဲၣ်န့ၣ် ခါအံၤန့ၣ် အဝဲဘၣ်ဝဲဒၣ်လၢကၠီၣ်တဲၣ်တဲဝဲဒၣ် ပာ်ဖှိၣ် တၢ်အိၣ်သးခဲလၢာ်ခဲဆ့တးဝံၤနီၤ. ဒီးပၣ်ဃုာ်ဒီးယိၤဒိၣ်ယဲတၢ်ဘၣ်မနုၤလဲၣ် ယိၤဒိၣ်တဖုအိၣ်စ့ၢ်ကီးလၢ KNU အဟီၣ်ကဝီၤတၢ်ပၢတၢ်ပြးအပူၤစ့ၢ်ကီးန့ၣ်လီၤ. မ့ၢ်ဒ်သိးလၢကပၢပြးဘၣ်သကိးတၢ် တဲဝဲဒၣ်နီၤ ဒီးကထုးဃီၤစ့ၢ်ကီး အဝဲဒၣ်ပှၤစိစၢၤသ့ၣ်တဖၣ် လၢအအိၣ်လၢ ဝ့ၢ်အပူၤ ပကတဲမး မ့တမ့ၢ်ဝ့ၢ်ပူၤဘၣ်ဆၣ်သနာ်က့နီၤ ပှၤတဖုလၢ အဃုထၢအလီၤဒိးခီၣ်ယွဲအသးဒီး အဝဲဒိးန့ၢ်တၢ်မၤနၢၤ လၢကီၢ်ပယီၤအပူၤဖဲ နံၣ် 2020 န့ၣ် ယဆိကမိၣ်မ့မ့ၢ်ဒ်အံၤဒီး NUG ဒီးကပာ်တၢ်ခီ ကပာ်တၢ်ခီ မ့ၢ်ကပာ်ပှဲၤလဲၣ်ပှဲၤလဲၣ်တသ့ၣ်ညါဘၣ်. ဘၣ်တဘၣ်န့ၣ် ကမ့ၢ်ကျဲတဘိသ့ၣ်သ့ၣ် လၢ NUG ဒီးက ပတဲဒ်လဲၣ်နီၤ ကကွၢ်ဆၢၣ်မဲာ်ဝဲဒၣ်ဒီး မီၤစိရိၤလိၤလိၤဒီး ကနၣ်ဝဲမၤဝဲသ့ဘၣ်. မ့တမ့ၢ်ဘၣ်ခီန့ၣ် မ့ၢ်ဟဲဖီၣ်လီၤကွၢ်စုဒီး သိဝဲဒၣ်ကီၢ်သူလ့ၤတၢ်နီၣ်ဂံၢ်တၢကတၢၢ်လီၤ လၢညါလၢ အစးထီၣ်တၢ်ထီဒါဒုၣ်ဒါပယီၤ တၢ်ပၢၢ်ဆၢန့ၣ် မ့ၢ်ပှၤတၢၣ်တဖုအဃိသတးန့ၣ် မ့မ့ၢ်ဘၣ်ဖုး သိဝဲဒၣ် KNU အမံၤန့ၣ် အဝဲဒၣ်လဲၤဝဲဒၣ်သ့အီၤနီၤ. ဘၣ်ဆၣ်သနာ်က့နီၤ တၢ်ခဲလၢာ်ခဲဆ့န့ၣ် ကလဲၤကွၢ်ကးကွၢ်လၢအသကွီၢ်ပူၤနီၤ. ယဖးဒီး ယကနၣ်အဂ့ၤလီၤတၢ်တခါအံၤနီၤ မ့ၢ်တၢ်လၢအဂ့ၤလီၤ. တၢ်လၢနကပၢကပြးတၢ်န့ၣ် တမ့ၢ်ထဲလၢနဘၣ်အိၣ်ထဲပှၤကညီတဖုလီၤ ကလဲၤကလီၤကဲပှၤကညီ ကဘၣ်မ့ၢ်ပှၤကညီဖိလီၤ ကညီဖိလီၤ ကဲပှၤကလုာ်လၢကၢ်ဃၢၤတန့ၢ်ဘၣ် တူၢ်လိာ်တသ့ဘၣ် နမ့ၢ်မၤယဲန့ၣ် နသူၣ်ထီၣ်ထံကီၢ်တသ့နီတဘျီဘၣ်. တၢ်ထံၣ်တခါအံၤဒီး future အ vision of future တခါအံၤန့ၣ် တူၢ်လိာ်သ့နီၤ မ့ၢ်တၢ်လၢအဂ့ၤနီၤ. ကၠီၤထီထီၣ်ဒီးအမတီၢ်တခါအံၤန့ၣ် ကီၢ်ကၠီၣ်တဲၣ်န့ၣ် အလဲၤဖးယံာ်လံလၢတၢ်ပၢတၢ်ပြးန့ၣ် အဝဲသ့ၣ်န့ၣ် အ့ၣ်လိာ်ကျါလိာ်အသး တကတၢၢ်တကတၢၢ်လၢၤနီတဘျီဘၣ်န့ၣ် ထံၣ်ယၤနီၤ. ဘၣ်ဆၣ်သနာ်က့နီၤ တၢ်တခါအံၤယိၤ ဝါသနာလၢလူၤပိာ်ထွဲဝဲဒၣ်ဂ့ၤမး တၢ်ကစီၣ်တခါအံၤနီၤ. ဘၣ်ဃးလၢကီၢ်သူလ့ၤ ကသူၣ်ထီၣ် ထံကီၢ်လၢအသီဒီး ထံကီၢ်လၢအသီဒီး ပကတဲမးမး ပကိးလၢထံကီၢ်လၢအသီသ့ၣ်ဘၣ်နီၤ က့ၢ်ဂီၤသ့ၣ်တဖၣ်ဒီးတၢ်ပၢတၢ်ပြး ခီမ့ၢ်မၤဂ့ၤထီၣ်ဂ့ၤထီၣ် ကၠီကဖီထီၣ်က့ၤနီၤ. Okay ဒီပုၢ်ဝဲၢ် တၢ်ကစီၣ်ကွဲးဒီးဝဲဒၣ်ဆူအမဲာ်ညါတဲဝဲဒၣ် ပှၤမၤတၢ်ကစီၣ်ပာ်ဖျါထီၣ်ကဒီးဝဲဒၣ်လၢ စဖါကီၢ်သူလ့ၤလၢအမ့ၢ်ဝဲဒၣ် Consultative Council တခါအံၤန့ၣ်နီၤ အဝဲကမၤဝဲအမူဒါ ကၠီၣ်တဲၣ်ကိးဝဲဒၣ်အမူဒါအိၣ်ဝဲလၢ ฝ่ายนิติบัญญัติ ဒ်သိးလၢဘျီၣ်ဒိၣ် အဝဲအိၣ်ဒီးတၢ်စိတၢ်ကမီၤလၢကမၤလီၤတဲာ်ကွံာ်ထံကီၢ်တၢ်ဘျၢသ့မ့ၢ်တဘၣ်ဘၣ်နီၤ ကမၤအါထီၣ်ထံကီၢ်တၢ်ဘျၢသ့မ့ၢ်တဘၣ်ဘၣ် ကဘှီဂ့ၤထီၣ်ထံကီၢ်တၢ်ဘျၢသ့မ့ၢ်တဘၣ်ဘၣ် ကျိၣ်စ့တယာ်သ့ၣ်တဖၣ်အံၤ ကဘၣ်ဟ့ၣ်လီၤဖ့စ့က့ၤတၢ်ကီတၢ်ခဲဖဲလဲၣ်တကပၤလဲၣ် ကြၢးလီၤလၢဝဲဒၣ်စ့ဆံးအါလဲၣ် အဝဲဒၣ်ပှၤတဖုအံၤအီၤ စဖါကီၢ်သူလ့ၤတဖုအံၤအီၤ အိၣ်ဒီးတၢ်ခွဲးတၢ်ယာ် တၢ်စိတၢ်ကမီၤလၢအဝဲသ့ၣ်ကဆၢတဲာ်ဝဲန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်တၢ်ပၢတၢ်ပြးန့ၣ် အိၣ်ဝဲဒၣ်လၢ KNU အခိၣ်အနၢ်လၢ ပှၤကိးဝဲ ผู้บริหาร လၢ government တကပၤမ့ၢ်နီၤ government နာ်က့သ့ၣ်ဂ့ၤနီၤ မ့ၢ်အိၣ်ထဲ government န့ၣ် တၢ်တခါမ့ၢ်တအိၣ်ဘၣ်န့ၣ် တၢ်လၢတၢ်ပှဲၤတအိၣ်ဘၣ်နီၤ. တၢ်တခါအံၤ မ့ၢ်အိၣ်စဖါကီၢ်သူလ့ၤမ့ၢ်အိၣ်န့ၣ် ကမ့ၢ်ဝဲထံကီၢ်အက့ၢ်အဂီၤလၢအလၢအပှဲၤ ပကတဲမးဒ်န့ၣ်နီၤ. ဒီး မ့မ့ၢ် KNU တခီဒုးကကဲဝဲဒၣ် ฝ่ายบริหาร နီၤ government ဒ်သိးယတဲမကီန့ၣ် တၢ်မၤတခါအံၤန့ၣ် တၢ်ကစီၣ် တၢ်ကကဲထီၣ်သးခါခါအံၤဒီး တၢ်ကဆီတလဲဂ့ၤထီၣ်တၢ်လၢ KNU တၢ်ပၢတၢ်ပြးအထံအကီၢ်ခါခါအံၤန့ၣ်နီၤ တဲဝဲဒၣ် မၤသးဒ်သိးလၢကရံၣ်နံၣ် ဒုးအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ကရံၣ်နံၣ်အတၢ်န့ၣ် ကိးဝဲဒၣ်လၢ တစိတလီ မ့မ့ၢ်ကီၢ်သူလ့ၤတၢ်ဒုးမ့ၢ်မၤထီၣ်ဝဲဘျီဒုး ယဆိကမိၣ်လၢ အကမ့ၢ်ဒၣ်လီၤစိၤလီၤ တမ့ၢ်တစိတလီဘၣ်နီၤ. မ့မ့ၢ်လၢကရံၣ်နံၣ်ခီန့ၣ် တဲဝဲ ชั่วคราว တၢ်လၢ ชั่วคราว န့ၣ် မ့ၢ်တၢ်တစိတလီ ပှဲၤနံၣ်ပှဲၤနံၣ်သ့ၣ်ညါဘၣ် ဒ်န့ၣ်မ့ၢ်နီၤ. ဒီးတၢ်ကစီၣ်ကွဲးဒီးဝဲဆူအမဲာ်ညါန့ၣ် မ့မ့ၢ်လၢ ပှၤဖီၣ်စုကဝဲၤသ့ၣ်တဖၣ်လၢအမ့ၢ်ကညီ ကညီသ့ၣ်တဖၣ်န့ၣ် ကကွဲဃီၤဝဲ ကထုးထီၣ်ဝဲကွဲဃီၤဝဲ လၢအကမ့ၢ်ဝဲဒၣ်ဒူဖိသဝီဖိအခၢၣ်စး လၢအအိၣ်ဖဲတၢ်လီၢ်ဖဲဟီၣ်ကဝီၤ ဒူသဝီအဝဲန့ၣ် ဟီၣ်ကဝီၤအဝဲန့ၣ် ဒီး ကညီဖိလၢဖီၣ်စုကဝဲၤဖဲန့ၣ် အိၣ်တၢ်လီၢ်ဖဲန့ၣ် ကဘၣ်ကဲထီၣ်ဝဲပှၤ ဒူဖိသဝီဖိခၢၣ်စး ဒီးတကးဒံးဘၣ် ဒူသဝီဖိအခၢၣ်စး လီၤတံၢ်လီၤဆဲးဒီး ကဘၣ်ဆှၢထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ပကကိးမးလၢ KNU plus န့ၣ်လီၤနီၤ အတၢ်ဘၣ်လံ မုာ်လံ ဂ့ၤထီၣ်ဖးဒိၣ်လံ မ့ၢ်ကဲထီၣ်သးဒ်အံၤသၢပျၢၤန့ၣ်နီၤ. တၢ်ခဲလၢာ်ခဲဆ့ဒီး ကလဲၤထီၣ်လဲၤထီဝဲ အနီၢ်မ့ၢ်န့ၣ် ပှၤထံဂၤကီၢ်ဂၤလၢကဟဲမၤ လဲၤမၤကၤတၢ်ဒီးနၤ ကဟဲကွံာ်လီၤကျိၣ်ကွံာ်လီၤစ့ အဝဲသး ပတဲယလဲၣ် အဝဲအိၣ်ဒီးတၢ်သးနၢၤ အိၣ်ဒီးတၢ်သးဒူလၢ တၢ်နာ်န့ၣ်ကအါထီၣ်ဝဲဒၣ်လၢ တၢ်လဲၤထီၣ်လဲၤထီတကပၤ တၢ်မၤမုၢ်ကျိၤဝဲၤကွာ်တကပၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ် ကဲပကက့ၤကွၢ်ကဒီးလၢ အတၢ်ဃုထၢဒီးနီၤ ဘၣ်ဃးလၢတၢ်ဃုထၢန့ၣ် တဲဝဲဒၣ် ကမ့ၢ်ဝဲဒၣ်တၢ်ဃုထၢဒ်သိးလၢ KNU မၤဝဲဒၣ်လၢအပူၤကွံာ် မ့ၢ်မၤဝဲဒၣ်လၢအပူၤကွံာ်ကလဲၣ်ဒ်ယဲတသ့ၣ်ညါဘၣ်နီၤ တပိာ်ထွဲက့ဘၣ် မ့ၢ်အဃုထၢဝဲကလဲၣ်မ့ၢ် အဃုထၢဝဲဒၣ်လၢထံဖိကီၢ်ဖိ ပှၤဒူပှၤသဝီဖိ အိၣ်ဒီးတၢ်ခွဲးတၢ်ယာ်လၢကလဲၤယွ့အခိၣ်အနၢ် မ့တမ့ၢ်ဘၣ် ခိၣ်နၢ်တကီၢ်ကီၢ် ခိၣ်နၢ်ယွ့လိာ်သး တၢ်တခါန့ၣ်ဒုး ယဲယတနၢ်ပၢၢ်လီၤတံၢ်က့ဘၣ်နီၤ တဲဝဲဒၣ်လၢကမၤဝဲဒၣ်ဒ်သိးလၢ KNU အတၢ်ဃုထၢ လၢအပူၤကွံာ်န့ၣ်လီၤ. ဒ်သိးလၢညါန့ၣ်လီၤ. ကီၢ်ဆၣ်ပတီၢ် တၢ်ဃုထၢ, မ့ၢ်ဖျိလီၤထီၣ်ဆူကီၢ်ရ့ၣ်ပတီၢ် တၢ်ဃုထၢ, ကကဲထီၣ်ဝဲဒၣ်စဖါကီၢ်သူလ့ၤန့ၣ်လီၤ. ကအိၣ်ဒီး အဝဲ ဒူဖိသဝီဖိသ့ၣ်တဖၣ်အခၢၣ်စးလၢကလဲၤထီၣ်မၤန့ၢ်တၢ်လၢဒူသဝီအဂီၢ်နီၤ. ပကတဲမးယါန့ၣ်နီၤ ကွၢ်ကွၢ် တၢ်ကစီၣ်တဲဝဲဆူအမဲာ်ညါဒ်လဲၣ်န့ၣ် အဝဲဒၣ် ပကတဲမးလၢ မ့ၢ်တၢ်တခါလၢအဂ့ၤနီၤ အကွဲးဝဲဒၣ်ပှဲၤအံၤလီၤ ဝံသးစူၤလီၤ. မၤလဲၤမၤက့ၤလၢယက တၢ်ပဲာ်ထံနီၤဖးတအိၣ်ဘၣ် တၢ်တခါအံၤနီၤ ဒီပုၢ်ဝဲၢ် ပဲာ်ထံနီၤဖးတသ့ဘၣ် ဘၣ်မတၤဒ်လဲၣ် အဝဲမ့ၢ်တၢ်တခါလၢ ပတဲဒ်လဲၣ် start ကုၢ်ထီၣ်သး build ထီၣ်သးလၢကဘၣ်အိၣ်ဒီးတၢ်ဆီတလဲ ပယီၤမၤလဲၤကိၢ်လံ ပယီၤကဆွံမဲလၢအသီလီၤ ပကလုာ် ပပှၤကလုာ်သ့ၣ်တဖၣ် ခိၣ်နၢ်မ့ၢ်တဟူးထီၣ်ဘၣ်ဒီး အဝဲဒၣ်န့ၣ် မ့မ့ၢ်ဟူးထီၣ်ကအံၤန့ၣ် မ့ၢ်တၢ်လၢအဂ့ၤန့ၣ်လီၤ. ဒီးတၢ်ကစီၣ်ပိာ်ထွဲန့ၣ် စံးဝဲဒၣ်ဒ်အံၤ တဲဝဲဒၣ် ဘၣ်ဃးလၢ ကီၢ်သူလ့ၤအဘျီၣ်ဒိၣ် အပှၤဘၣ်မူဘၣ်ဒါလၢကဒုးအိၣ်ထီၣ်ဝဲတခါအံၤန့ၣ်နီၤ စဖါကီၢ်သူလ့ၤတခါအံၤန့ၣ် တဲဝဲ အတၢ်စိတၢ်ကမီၤအိၣ်ပှဲၤလဲၣ် အမူဒါမ့ၢ်မတၤဒ်လဲၣ်န့ၣ် တဘၣ်တၢ်ကွဲးအီၤလီၤတံၢ်လီၤဆဲးဒံးဘၣ်. အိၣ်ဝဲဒၣ်လၢတၢ်ဆၢကတီၢ်လၢကတိၤသကိးဒီးဟ့ၣ်ကူၣ်ဟ့ၣ်ဖးလိာ်သး ဒီးအဝဲဒၣ်ဃုဝဲဒၣ် ပှၤ အိၣ်ဒီးတၢ်နၢ်ပၢၢ်သ့ၣ်တဖၣ်ဒီး ကွဲးတခီခီဒီးကဘၣ်အိၣ်ဒီးကမံးတံာ်လၢကွၢ်ထံကွၢ်ဆးတၢ်ဒံး ဖဲဝဲဒၣ်တၢ်စးထီၣ်အခီၣ်ထံးဒံးလီၤနီၤ. ဒီး တၢ်လၢ အမၤဝဲခါခါအံၤန့ၣ် မ့ၢ်ဝဲဒၣ် တဲဝဲဒၣ် การถ่ายโอนเรื่องการปกครอง တၢ် ถ่ายโอน စံးတၢ်န့ၣ် ဟ့ၣ်လီၤက့ၤတၢ်စိတၢ်ကမီၤ ဆူတၢ်ပၢတၢ်ပြး မ့မ့ၢ်သုးဒီးကဘၣ်မ့ၢ်ဝဲထဲသုးလီၤ. တဘၣ်ဘံဘူဒီးတၢ်ပၢတၢ်ပြးဘၣ် ခီပညီန့ၣ် ခါခါအံၤန့ၣ် ပဒိၣ်န့ၣ် မ့ၢ်ဝဲဒၣ် government န့ၣ် မ့ၢ်ဝဲဒၣ် KNU ဘၣ်ဆၣ်သနာ်က့လၢပၢပြး တပတီၢ်ဒီးတပတီၢ်န့ၣ် အဝဲကအိၣ်ဝဲဒၣ်ဒီးတၢ်ဟ့ၣ်လီၤက့ၤတၢ်စိတၢ်ကမီၤလၢ တကပၤဒီးတကပၤ မ့ၢ် တကပၤဒီးတကပၤ အိၣ်ဒီးတၢ်စိတၢ်ကမီၤ လၢဃုာ်ဒီးထံဖိကီၢ်ဖိ ဒီးဒူသဝီသ့ၣ်တဖၣ်အတၢ်ခွဲးတၢ်ယာ် ဂ့ၤဒိၣ်မးလီၤ. မ့ၢ်ကဲထီၣ်ဒုး မ့ၢ်ကဲထီၣ်ဒုးဂ့ၤမး တဲလိၤလိၤ ဘၣ်ဆၣ်သနာ်က့နီၤ တဲဝဲဒၣ်လၢတၢ်ဘၣ်ဃးလၢတၢ်စိတၢ်ကမီၤ ဘၣ်ဃးလၢ การเมือง government တကပၤန့ၣ် အိၣ်ဒံးဒၣ်တၢ်လၢ KNU န့ၣ်လီၤ. ဘၣ်ဝဲတၢ်တခါန့ၣ်နီၤ တဲလိၤလိၤဘၣ်မး ဘၣ်မတၤဒ်လဲၣ်တၢ် ပှၤကလုာ်အိၣ်တပူၤညါဒီးလၢနဟီၣ်ကဝီၤပူၤ နမ့ၢ်တဖီၣ်ဃာ်တၢ်ပၢတၢ်ပြး ဘၣ်ဃးလၢပဒိၣ်တကပၤလၢ KNU မ့ၢ်တဖီၣ်တ့ၢ်ဃာ်ဘၣ်ဒီး ဘၣ်သ့ၣ်သ့ၣ် ကကဲထီၣ်တၢ်ကီတၢ်ခဲသ့ၣ်သ့ၣ်နီၤ. မ့မ့ၢ်လၢအိၣ်လၢ KNU စုပူၤဒုး မ့ၢ်ဒၣ် KNU တၢ်လီၤ. ပှၤသ့ၣ်တဖၣ်န့ၣ် အနီၣ်ဂံၢ်စှၤလီၤဒီး ဟဲမၤသကိးတၢ်ဒီးပှၤအိၣ်ဒီးတၢ်ခွဲးတၢ်ယာ် ဒီးအဝဲသ့ၣ်ကမ့ၢ်စ့ၢ်ကီးခိၣ်နၢ်တဂၤ ပကတဲမးဒ်န့ၣ်နီၤ. ဘၣ်ဆၣ်သနာ်က့ နမ့ၢ်ပျၢ်လီၤခဲလၢာ်ခဲဆ့ခဲကီး အဝဲလဲၤကွံဃာ်ခံလၢဖိဒိၣ်ပယီၤအိၣ်ဒီး ကမၣ်လံ. အဝဲဒၣ်တၢ်ပာ်လီၤဝဲဒၣ်တၢ်အက့ၢ်အဂီၤဒီးတၢ်အသကွီၢ်ဝဲမ့ၢ်တၢ်လၢအဘၣ်ဒိၣ်မးန့ၣ်လီၤ. အိၣ်ခ့ ဆူမဲာ်ညါန့ၣ် တဲဒီးဝဲဒၣ်ဒ်အံၤ ဆၢကတီၢ်ခါနံၣ်န့ၣ် အဖၢမုၢ်လီၤ လၢ KNU ဆှၢလီၤအပှၤသ့ၣ်တဖၣ်လၢကလဲၤလီၤဆူဒူပူၤသဝီပူၤလၢထံလီၢ်ကီၢ်ပူၤ လၢအအိၣ်လၢ KNU အတၢ်ပၢတၢ်ပြးခဲလၢာ်ခဲဆ့ ပကတဲမး သုးက့ တၢ်တုၤလၢသုးက့နွံန့ၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ် တအံၣ်မိၢ်သးကနၣ်ဘၣ်. နမ့ၢ်ပာ်ဖှိၣ်ဝဲသုးက့နွံဘ့ၣ်န့ၣ် ပယီၤတၢ်အိၣ်က့ၤကဲဖိလဲၣ် ဒီပုၢ်ဝဲၢ်, တကဲဖိက့ၤလီၤ. အဃိသတးန့ၣ် လဲၤလီၤဒ်သိးလၢကတဲနၢ်ပၢၢ်ဝဲထံဖိကီၢ်ဖိဒူဖိသဝီဖိ ဒီးကနၣ်ဝဲ feedback လၢကဟးက့ၤထီၣ်ကဒါက့ၤန့ၣ် တၢ် ကိးတဘၣ်လဲၣ်နၤ ผลสะท้อน ပတဲယလဲၣ် ပှၤလၢကဟ့ၣ်ထီၣ်တၢ်ထံၣ်သ့ၣ်တဖၣ် တဲမးညီညီယါန့ၣ် ဖဲတဲနၢ်ပၢၢ်သ့ၣ်ညါဝံၤလဲၤ အိၣ်သကိးအိၣ်သကိး ဒီးဒုးနၢ်ပၢၢ်တၢ်ဂ့ၢ်တၢ်ကျိၤ တၢ်ကကဲထီၣ်သး တၢ်ကဆီတလဲသးတခါအံၤန့ၣ် feedback လၢ ထံဖိကီၢ်ဖိဒီးဒူဖိသဝီဖိန့ၣ် ဟးက့ၤက့ၤဒ်လဲၣ် ဒီးဟီၣ်ကဝီၤသ့ၣ်တဖၣ် အတၢ် feedback နီၤ အတၢ်ထံၣ်သ့ၣ်တဖၣ်န့ၣ်နီၤ အဝဲဒၣ်အံၤဝံၤလံ တဲဝဲဒၣ်လၢထံလီၢ်ကီၢ်ပူၤလၢပကစၢ်တၢ်အိၣ်တၢ်ဆိးဒီးပကစၢ် ပှၤကလုာ်သ့ၣ်တဖၣ်န့ၣ်နီၤ ဒီးပ ပ report ကဒါက့ၤအီၤ ပာ်ဂၢၢ်ပာ်ကျၢၤလံ ဘၣ်ဆၣ်သနာ်က့ အိၣ်ဒံးလၢ အိၣ်ဒံးဝဲဒၣ်လၢပှၤလၢ အကလုာ်ဒူၣ်လၢကါဃၢၤလၢတမ့ၢ်ကညီဖိကလုာ်ဒူၣ်ဘၣ်သ့ၣ်တဖၣ်န့ၣ် အိၣ်ဒံးလၢတၢ်ရဲၣ်တၢ်ကျဲၤအဖၢမုၢ်န့ၣ်လီၤ. ပကတဲမးဒ်န့ၣ် အဝဲဒၣ်န့ၣ် ဒီးပမ့ၢ်ကွၢ်က့ၤလၢ အတၢ်ဂ့ၢ်တခါအံၤ ကဲထီၣ်ပကကိးမးအမံၤဒ်သိးမကီၢ်ကိးဝဲ สภาบริหาร ကီၢ်သူလ့ၤတခါအံၤအီၤနီၤ လၢ ယခုကတဘၣ်လဲၣ်လဲၣ် စဖါကီၢ်သူလ့ၤတခါအံၤအီၤနီၤ အဝဲဒၣ် Consultative Council တခါအံၤ KCC တခါအံၤ တမ့ၢ်ထဲအိၣ်ထဲကီၢ်သူလ့ၤန့ၣ် အကစးထီၣ်မၤဝဲမး ခါခါအံၤ ဘၣ်ဆၣ်သနာ်က့ တဲဝဲဒၣ် တဘျီဃီစ့ၢ်ကီးဒီး ပှၤလၢ ကလုာ်ဒူၣ် ခဲခဲအံၤန့ၣ် တဲဝဲဒၣ်အိၣ်ဝဲဒၣ်ပှၤခွံဖု ဒီးကလုာ်ဒူၣ်န့ၣ်ဃိးဒူၣ် အဝဲဒၣ်ဂဲၤဆၢထၢၣ်ဒီးကရၢကရိကမၤတၢ်တခါအံၤစ့ၢ်ကီးန့ၣ်လီၤ. ဒီး တကဒူၣ်ဒီးတဒူၣ်န့ၣ် အဝဲသ့ၣ်ကတိၤသကိးလိာ်သးတၢ် တလီၢ်လီၢ်တလီၢ်လီၢ်လီၤနီၤ ဒ်သိးလၢအဝဲ ဟ့ၣ်တၢ်ဒိနဲနမၤဒ်လီၤ တၢ်ရဲၣ်တၢ်ကျဲၤ နတၢ်ပၢတၢ်ပြးခါ နပာ်လီၤအခံတခါ အခီၣ်ထံးခီၣ်ဘိကလီၤ နမၤပိၢ်ကလီၤ အဝဲသ့ၣ်တဖၣ်ဟ့ၣ်ကူၣ်ဟ့ၣ်ဖးလိာ်သး မ့ၢ်တၢ်လၢအလဲၤထီၣ်လဲၤထီလၢအဂ့ၤ မၤမးနကဲအံၤကိးခါဒဲးဒုး မ့ၢ်အီၤလၢ လီၤဖိၣ်ဃဲဝဲနီၤ ဖိၣ်ဃဲဒၣ်ဝဲ နီၢ် အပၢဒၣ် တကနၣ်ပှၤ ထံကီၢ်ကါဃၢၤဟ့ၣ်ကူၣ်ဟ့ၣ်ဖးအီၤက့ဘၣ်နီၤ အဝဲကနၣ်ဝဲလၢအသိၣ်မၤဝဲဒ်သိးအသိၣ် Russia အသိၣ် Kim Jong Un တၢ်ဒ်လဲၣ်န့ၣ် ပှၤတဒူၣ်န့ၣ်တၢ် အမၤဝဲဒၣ် ကန့ၣ်ဒီးထံဖိကီၢ်ဖိန့ၣ် ဒ်သိး Russia န့ၣ် တမ့ၢ်လၢ အဝဲမၤအၢမၤနးထံဖိကီၢ်ဖိဘၣ် ဒ်သိးပှၤတရူးသ့ၣ်န့ၣ် ပှၤလၢအမၤအၢမၤနးထံဖိကီၢ်ဖိအိၣ်ဒၣ် Kim Jong Un တဂၤလီၤ. North Korea န့ၣ် အခံပူၤတဆူဃီဝဲဒၣ်ဒီး မင်းအောင်လှိုင် န့ၣ် OK နီၤ မ့ၢ်ဒၣ်တၢ်ကစီၣ်တခါလၢပနၢ်ဟူဒီးဘၣ်ပသးမုာ်စ့ၢ်ကီး လၢပကညီဖိသ့ၣ်တဖၣ်ကအိၣ်က့ၤဒၣ်ဝဲ ဒီးအထံအကီၢ်လီၤတံၢ်လီၤဆဲး ကအိၣ်က့ၤဒၣ်ဝဲဒီး အခိၣ်အနၢ်လီၤတံၢ်လီၤဆဲးနီၤ ပကကိးက့ၤလၢ ပှၤတကိးလၢၤလၢဖးမးလၢၤဘၣ် ခါဆူညါ ပှၤကကိးက့ၤ ဒီပုၢ်ဝဲၢ်ကညီဖိသ့ၣ်တဖၣ်လၢအအိၣ်လၢ KNU ပူၤလၢ KNU နီၤ ကိးက့ၤပှၤလၢ KNU Karen နီၤ ကဘၣ်တၢ်သ့ၣ်ညါက့ၤဝဲဒၣ်လၢ လီၤတံၢ် ပှၤတၢ်သ့ၣ်ညါပှၤလၢဟီၣ်ခိၣ်ဒီဘ့ၣ်န့ၣ် သ့ၣ်ညါလံ ဒီပုၢ်ဝဲၢ်ဘၣ်ဆၣ်သနာ်က့ တၢ်ပာ်ပနီၣ်ပာ်ဂၢၢ်ပာ်ကျၢၤကဲ ပတီၢ်မ့ၢ်ထီၣ်ခါဆူညါန့ၣ် လ့ၣ်တက့ၢ် နဟဲ တၢ်လီၢ်တၢ်ကျဲဖုလဲၣ်န့ၣ် ပှၤတကိးနၤလၢ ชาวพม่า လီၤဘၣ် ပှၤကိးနၤလၢ ชาว KNU လီၤ. လီၤတံၢ်လီၤဝဲန့ၣ်နီၤ ယိၤန့ၣ်က့တကိးနၤလၢ พม่า လၢၤဘၣ်. ဘၣ်မနုၤလဲၣ် နကအိၣ်ဒီးနတၢ်အုၣ်သး နလဲၤမး နမၢပိာ်သ့ၣ်တဖၣ်လၢဟးထီၣ်လၢ KNU အပူၤ ခါဆူညါန့ၣ် မ့ၢ်ဝဲတၢ်လၢအဂ့ၤကၠီၣ်တဲၣ်သူတၢ်ကတိၤ ยืนยันตัวตน နီၤ မ့ၢ်နအိၣ်ဒီးတမ့ၢ်လၢတၢ်ဝံတၢ်ကလၤလၢၤဘၣ် မ့ၢ်ယမ့ၢ် KNU ဧါ ဟ့ၣ် ယမ့ၢ်ပယီၤအဖံဖၢခီ ပယီၤအတၢ်ခီ အဝဲဒၣ်န့ၣ်တလီၤတံၢ်ဘၣ်. မ့မ့ၢ်တၢ်ဂ့ၢ်တခါအံၤ မ့ၢ်ကဲထီၣ်သးလီၤတံၢ်လီၤဆဲး တၢ် โครงสร้าง က့ၢ်ဂီၤတခါအံၤ မ့ၢ်ကဲထီၣ်သးလီၤတံၢ်လီၤဆဲးတဘျီဃီဃီန့ၣ် နဟးထီၣ်ထံၣ်ဂီၤန့ၣ်အံၤ ယတၢ်ဂီၤ ယလဲၤမၤ KNU တံၤအံၤ ယမၢပိာ် KNU ပှၤတကိးနၤလၢပယီၤလၢၤဘၣ်. လၢတၢ်ကွဲးပူၤစ့ၢ်ကီး KNU လီၤ. နီၣ်ဂံၢ်နီၣ်ဒွး KNU လီၤ. ကန့ၣ်ယါနီၤ. OK စံးဘျုးဒီပုၢ်ဝဲၢ်ကိးဒံကိးဂၤ ဂိၤမီၢ်သကိး ပှၤလၢဟ့ၣ်ဂံၢ်ဟ့ၣ်ဘါယၤဒီး ပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ ယွၤလၢအဒိၣ်အထီတဂၤ သူအပူၤတဂၤဒီးတၢ်ထံၣ်တၢ်တီ လၢအသူအပူၤသ့ၣ်တဖၣ်က့ၤလီၤကွၢ်လီၤဒီပုၢ်ဝဲၢ် ကညီဖိကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ တၢ်ကူၣ်ထီၣ်ဖးလီၤခဲလၢာ်ခဲဆ့ ကတုၤဒၣ်ဝဲလၢတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ် ပဂိၤမီၢ်တကိးကညီဖိကိးဂၤဒဲး ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.